ဖိသ့ၣ်လံၤသ့ၣ်ပုၢ်သ့ၣ်ဝဲၢ်သ့ၣ် သမူသ့ၣ်သကိးသ့ၣ်နီၤ, ယကမၤလိစၢၤသုလံာ်တခါ, ဒီးသုမ့ၢ်လီၢ်ကီဒီးလီၢ်ကီ, မ့ၢ်တလီၢ်ကီဒီးတဘၣ်ကီတၢ်နီတမံၤဘၣ်နီၤ. လၢယဆိကမိၣ်သု ပှၤတနီၤဒုဒီး လၢပှၤလၢယစိၤကျါဒုဒီး မၤဝဲကဘၣ်နီၤ. မ့ၢ်လၢပှၤဖိသၣ်စိၤဒုဒီး မၤမ့ၢ်ဘၣ်နီၤ ကဘၣ်ကစှၤတကဲး. အဃိန့ၣ်ဒီး နသူအီၤသ့မး, မ့မ့ၢ်လၢယၤတဂၤ ယဲဒုယသူအီၤသ့ တသ့ဖဲသ့ လၢ ပဒီမုၢ်ဒီတကိးဒၣ်ဝဲ ပတၢ်ဘံၣ်တၢ်ဘၢနီၤ. အဃိန့ၣ်ဒီး ပသူသ့နီၤ, ဒီးဖုတတဲလၢၤလၢအဂ့ၢ်အါအါဘၣ်, ဒီးဖုကမၤလိစၢၤသုနီၤ. ဒီးသုမ့ၢ်အဲၣ်ဒိးမၤ အဲၣ်ဒိးမၤန့ၢ်ကးခီၣ်ထံး ခးကဝီၤဝဲလၢတၢ်ကတိၤတခါအံၤန့ၣ်ဒီး ပတုၤလၢအကတၢၢ် အဝဲန့ၣ် one two three မ့ၢ်ဂ့ၤ, A B C D မ့ၢ်ဂ့ၤ, တံနံၤသိလ့မ့ၢ်ဂ့ၤနီၤ. ဘျီန့ၣ် တၢခံသၢလၢပှၤဂ့ၢ်အီၤယိယိဖိလၢတၢခံသၢလၢပှၤကညီကျိာ်နၤအံၤန့ၣ်ဒီး သုမ့ၢ်လီၢ်ကီဒီး ယကမၤပၠးသုမး, ဒီးမ့ၢ်တလီၢ်ကီဃီဒီးတဘၣ်တၢ်နီတမံၤဘၣ်. မ့ၢ်လီၢ်ကီဃီဒီး ဒုးသ့ၣ်ညါ ဒီးယကမၤလိနီၤ. အအံၤအကဲဝဲအံၤန့ၣ် အအံၤအကဲဝဲ ကးခီၣ်ထံးနီၤ, ပှၤတနီၤဖးလၢကးဒိၣ်, နာ်က့ ယဖးလၢကးခီၣ်ထံးလီၤမးအံၤနီၤ, အအံၤကးခီၣ်ထံး, အအံၤ ကးခီၣ်ထံးန့ၣ် အဝဲကဲဝဲနီၤ, အအံၤလံာ်မဲာ်ဖျၢၣ်လၢလံာ်တၢ်မၤလိတခါအံၤန့ၣ် အဝဲခးကဝီၤ လီၤဆီဒၣ်တၢ် ဖးမိၢ်ဂံၢ်တဖျၢၣ်နီၤ, ပှၤတနီၤဖးလၢဖးပဝံၣ်, တနီၤနီၤဖးလၢဖးမိၢ်ဂံၢ်နီၤ. ဖးမိၢ်ဂံၢ်တဖျၢၣ်န့ၣ် မ့ၢ်တပာ်လၢပှၤကျါန့ၣ် အဝဲတဝံၤတၢ်မံၤဘၣ်, လံာ်မဲာ်ဖျၢၣ်ကဲထီၣ်ဝဲတၢ်ကတိၤတသ့ဘၣ်မး. အအံၤ ကးခီၣ်ထံးနီၤ, အအံၤကးခီၣ်ထံး, အအံၤ ကးအိကိ ဖးဖျၢၣ်ဆံဖး, ခးအိခိနီၤ, ခးဝီခးအိခိဘျီန့ၣ် ဖးမိၢ်ဂံၢ်ဖးအီ, ဟးသံဖီၣ်, ထးတဃံၢ်ထးအိထိနီၤ, ဘျီန့ၣ် ဖးမိၢ်ဂံၢ်ဖးအံဖျၢၣ်ဆံဖံနီၤ, အဝဲကဲကးခီၣ်ထံးနီၤ, ပှၤကညီဖးန့ၣ်, ဘျီန့ၣ် နမ့ၢ်ဖးလၢလံာ်ဖျၢၣ်လၢတၢ်ကွဲးသးခါန့ၣ်ဝဲ သီဝဲဒၣ်, သီဝဲဒၣ် ကိ ကိဖး ခိဖီၣ် ထိဖံနီၤ, ကိဖး ခိဖီၣ် ထိဖံ, အကဲဝဲ ကးခီၣ်ထံးနီၤ, ဒီးဖု ဖီၣ်ဃာ်ဖိဒီးဖုအစုတဂၢၢ်ဘၣ်ဒီး နာ်က့ ဝံသးစူၤလီၤနီၤ, ကဲခးကဝီၤ ခးကဝီၤနီၤ, အအံၤ ခးအိခိ ဖးဖျၢၣ်ဆံဖး, ကးကလီကၢၤ ဝးဝီဝးအိ, ဝးဝီဝးအိဝိ, ဖးမိၢ်ဂံၢ်ဖးအီက့ၣ်ဖိ ဖီနီၤ, သီဝဲဒၣ်ဖီနီၤ, ဘျီန့ၣ် ဘၣ်တၢ်ဖးလိာ်ဘျီန့ၣ် ကဲဝဲ ခိဖးကဝိဖီ, ခးကဝီၤန့ၣ် ခိဖးကဝိဖီနီၤ. လၢတၢ်န့ၣ်အဃိန့ၣ် ကဲ ဝံၤလံနီၤ, ဘျီန့ၣ် ဂးကျၢၤလီၤနီၤ, ဂးကျၢၤလီၤန့ၣ် ဂးအိဂိ, ဖးဖျၢၣ်ဆံဖး, ကးလးအိကျိ, ဖးအၢအၢသံဖၢၣ်, လးက့ၤကိၣ်လးအိလိ, ဖးမိၢ်ဂံၢ်ဖးအီဖျၢၣ်ဆံဖီနီၤ, ကဲဂးကျၢၤလီၤနီၤ, ဂိဖး, ဂိဖး, ကျိဖၢၣ်, လိဖီ, သီဝဲဂးကျၢၤလီၤနီၤ, ကဲဂးကျၢၤလီၤဝံၤဘျီန့ၣ် ကဲဃးဒိၣ်နီၤ, ဃးဒိၣ်န့ၣ် ကဲဃးအိနီၤ, ဃးအိဒ်သိးလီၤဃိလီၤနီၤ, ဖးမိၢ်ဂံၢ်ဖးဖျၢၣ်ဆံဖးလီၤ, ဒၣ်ဒၣ်အိဒိလီၤ, ဘျီန့ၣ် ဖးမိၢ်ဂံၢ်ဖးအိဟးသံဖိနီၤ, ကဲ သီန့ၣ်ဘျီန့ၣ် ဖးလိာ်ဘျီန့ၣ် သီဝဲဒၣ် ဃိဖးဒိဖိ, ဃိဖးဒိဖိ, ဃးဒိၣ်နီၤ, ကဲ ဝံၤဘျီန့ၣ် ဃးဒိၣ်ဝံၤဘျီန့ၣ် ကဲ ဃးဒိၣ်ဝံၤဘျီန့ၣ် အဝဲအံၤန့ၣ် ဃးဒိၣ်ဝံၤဘျီန့ၣ် ငါဒူၣ်ချၢနီၤ, ငါဒူၣ်ချၢန့ၣ် ကဲ ငါဒူၣ်ချၢန့ၣ် ငိဖး, ငိဖးနီၤ, အငါအိငိနီၤ, ဖးဖျၢၣ်ဆံဖး ငိဖးဒိ, အအံၤနီၤဒိနီၤ, ကဲတၢ်ဖျၢၣ်န့ၣ် ဒၣ်ဒၣ်ဒၣ်အိဒိနီၤ, ဘျီဖးမိၢ်ဂံၢ်ဖးအူဟးသံဖူနီၤ, ခးကဝီၤခးလးအိချိ, ဘျီန့ၣ်ကဲအံၤန့ၣ် ဖးအၢနီၤ, ဖးအၢ ဘျီန့ၣ် သီဝဲနဖးသီန့ၣ် ငိဖးဒိဖူ ချိဖၢနီၤ, ငိဖး, ငိၢ်ဖးဒိ ဒိဖိဝဲ, ကဲယကွဲးတဟါကမၤ ဝံသးစူၤလီၤ, ဝံသးစူၤလီၤအံၤ, အူတပာ်ဘၣ်နီၤ ဘၣ်မ့ၢ်လၢ အိဟီ, ကဲ, ငိၢ်ဖးဒိဖိ ဒိဖိကျိဖၢနီၤ, ငးဒိၣ်ချၢနီၤ, အဃိန့ၣ် ပှၤကွဲးခံခါမး, မ့ၢ်ဖးလၢငးဒူၣ်ချၢခီဒီးကဘၣ်မ့ၢ်လၢ မ့ၢ် ဒါ မ့ၢ်ကဘၣ်မ့ၢ်သိးဝဲလၢ ငိၢ်ဖးဒိဖိနီၤ, ပှၤတနီၤန့ၣ် ယကွဲးခံခါမး ယဆူးထံၣ်လံခါ, ငိၢ်ဖးဒိဖိနီၤ, မ့မ့ၢ်လၢပှၤဖးလၢငးဒိၣ်ချၢတနီၤ, ငးဒူၣ်ချၢတနီၤအဃိန့ၣ်ဒီး ယကွဲးလၢ ဒူၣ်နီၤ, ဒူၣ် ဖးအူဟးသံအီၤန့ၣ် သိးဝဲဒၣ်ဒိဖိနီၤ, ဒိဖိနီၤ, မ့မ့ၢ်လၢအိဟီန့ၣ် သိးဝဲဒၣ်ဒိဖိနီၤ, ဒိဖိကျိဖၢနီၤ, ဘျီန့ၣ် ကွၢ်လၢသုကဟံးန့ၢ်တခါခါန့ၣ် ငိၢ်ဖးဒိ ဒိဖိကျိဖၢ, ကဲသိးဝဲငးဒိၣ်ချၢနီၤ. ကဲ, ငးဒိၣ်ချၢဝံၤလံဆိဒီန့ၣ်, ငးဒိၣ်ချၢမ့ၢ်ဝံၤဆိဒီဘျီန့ၣ် ကဲစးတဖျၢၣ်နီၤ, စးတဖျၢၣ်န့ၣ် ကဲဝဲစိဖးနီၤ, အံၤကဲစးအိၣ်စိ, ဖးမိၢ်ဂ့ၤဖးဖျဲးဆ့ဖးလီၤ, တၢ်ကလီတၢၢ်, ဘျီန့ၣ် ဖးလၢအိၣ်ဖျိနီၤ, ဖးမိၢ်ဂ့ၤဖးလၢအိၣ်ဖျိ, ဘျီဖးအၢအၢသံဖၢၣ်, ဘျီန့ၣ် ကဲစးတဖျၢၣ်န့ၣ် ပှၤဖးလိၤန့ၣ် ကဲဝဲသိးဝဲ စိဖးတဖျိဖၢၣ်, သိးဝဲစိဖးတဖျိဖၢၣ်နီၤ, သိးဝဲစိဖးတဖျိဖၢၣ်, စိဖးတဖျိဖၢၣ်ဘျီန့ၣ် အကဲ အခါန့ၣ် ကဲဝဲ အကဲဝဲ ဆးတဘံနီၤ, ဆးတဘံန့ၣ် ကဲဝဲ ကဲ ဆးတဘံဆးအိၣ်ဆိ, ဖးဖျဲးဆ့ဖး, တၢ်ကလီတၢၢ်, ဘၣ်အိၣ်ဘိ, ဖးအံဖံနီၤ, ကဲဖးအံဖံနီၤ, တမ့ၢ်လၢဖံနီၤ ကီးလၢပှၤကိးဖုကိးဖံဘၣ်နီၤ, ဖံလၢလံာ်ဖျၢၣ်နီၤ, ကဲဘျီသိးဝဲဒၣ် ဆိဖးတဘိဖံ, ဆိဖးတဘိဖံနီၤ, ကဲဆးတဘံဘျီန့ၣ် ကဲ ခါန့ၣ် ကဲဝဲရှးခွ့မဲာ်နီၤ, ရှးခွ့မဲာ်, ရှးခွ့မဲာ်ဆိန့ၣ် ကဲ အံၤနီၤ, ရှးခွ့မဲာ်, ရှးခွ့မဲာ် ရှးအိၣ်နီၤ, ရှးအိၣ်နီၤ, ရှးအိၣ်ဆိလီၤ မ့ၢ်ဖးလၢသိးဆိနီၤ ဆိ, ဘျီန့ၣ် ဖးမိၢ်ဂ့ၤဖးဖျဲးဆ့ဖးလီၤ ခးဝးအံခွံနီၤ, ခးဝးအံခွံ ယကွဲးတခါအံၤနၤကမၤ, ဝံသးစူၤနီၤ ခွံတမ့ၢ်ဘၣ်ခွ့နီၤ ကဲ ပကမၤလၢအ့နီၤ, ကဲ ခးကဝီၤ ခးဝးအ့ခွ့, ဘျီန့ၣ် ဖးအ့ဖ့နီၤ, မၤအိၣ်မိၢ်နီၤ မၤတၢ်မၤအိၣ်မိၢ်နီၤ, ဖးမိၢ်ဂ့ၤဖးအ့ဖ့နီၤ ဘျီဒီး ဖးမိၢ်ဂ့ၤဖးအဲၣ်ဟးသံဖဲး, ဘျီန့ၣ် အဝဲမ့ၢ်ဖးလိၤဘျီန့ၣ် ကဲထီၣ်ဝဲ ဆိဖး ဆိဖး, မ့ၢ်ယကွဲးဒၣ် မ့ၢ်ကယကွဲးဒၣ် ယသးပ့ၤနီၣ်ခါဒုး အံၤ ကွဲးဒီးတဲ ကွဲးဒီးတဲခါဘၣ်လိာ်ကမၤ အံၤအိၣ်နီၤ, အိၣ်ဝဲနီၤ အ့အံတမ့ၢ်ဘၣ်နီၤ ကဲ အ့တမ့ၢ်ဘၣ်နီၤ, အ့တပာ်ဘၣ် အကဲဝဲ ရှးခွ့မဲာ်နီၤ အံၤပှၤကိးလၢရှးခွ့မဲာ်နီၤ, ဘျီန့ၣ် ကဲဝဲ ဆိ ဆိဖး ခိဖ့မိၢ်ဖဲးနီၤ, ဆိဖးခိဖ့မိၢ်ဖဲး, အံၤခးကဝီၤ ခးဝးအိၣ်န့ၣ်သိးခိ ဘျီန့ၣ် ဆိဖးခိဖ့မိၢ်ဖဲးနီၤ. ကဲ ရှဲပၠးသုဒ်တစဲးတမှဲအံၤဘျီန့ၣ် ကဖးလိၤနီၤ, ကဖးလိၤဆိဒီးန့ၣ်ကဲအံၤ, ကဖးလိၤဆိဒီးန့ၣ် အဝဲကဲဝဲဒၣ်အံၤနီၤအံၤ, ကးခီၣ်ထံး ကဲ ကဖးပဒၢးအသီတဘျီနီၤ, ကးခီၣ်ထံးန့ၣ် အံၤ ကိဖး အံၤနီၤ ကိဖး ခိဖီ ထိဖံး ကဲဝဲကးခီၣ်ထံးလီၤနီၤ. နမ့ၢ်ပဒၢးဖျၢၣ်န့ၣ် ကးအိၣ် ကးခီၣ်ထံး ကးအိၣ်ကိ ဖးဖျၢၣ်ဆံဖး ခးဝီခးအိၣ်ခိ ဖးမိၢ်ဂ့ၤဖးအီၣ်ဟးသံဖီ ထးတခံထးအိၣ်ထိ ဖးမိၢ်ဂ့ၤဖးအံဖျၢၣ်ဆံဖံနီၤ, ကိဖး ခိဖီ ထိဖံး, ကဲခးကဝီၤနီၤ, ခးဝီခးအိၣ်ခိ ဖးဖျၢၣ်ဆံဖး ကးကလီကၢၤ ဝးအိၣ် ဝးဝီဝးအိၣ်ဝိ ဖးမိၢ်ဂ့ၤဖးအီၣ်က့ၤဘိဖီနီၤ, ကဲခးကဝီၤနီၤ, ခိဖးကဝီၤဖီ, ခိဖးကဝီၤဖီနီၤ ကဲခးကဝီၤ. ဘျီန့ၣ်ဂၤကျၢၤလီၤန့ၣ် ဂၤအိၣ်ဂိ ဂၤကျၢၤဂၤအိၣ်ဂိ ဖးမိၢ်ဂ့ၤဖးဖျၢၣ်ဆံဖး ကးခီၣ်ထံးကးလၢအိၣ်ကျိ, ဘျီန့ၣ်ဖးမိၢ်ဂ့ၤဖးအၢအၢသံဖၢၣ်, လဲၤကိးလၢအိၣ်လိ, ဘျီန့ၣ် ဖးမိၢ်ဂ့ၤဖးအီၣ်ဖျၢၣ်ဆံဖီနီၤ, ကဲဂၤကျၢၤလီၤနီၤ, ဂိဖးကျိဖၢၣ် လိဖီ, ဂၤကျၢၤလိဖီနီၤ, ဖးမုၢ်ဖးဖျၢၣ်ဖီနီၤ, ဂၤကျၢၤလီၤ, သီဒၣ်ဂၤကျၢၤလီၤ. ကဲ, ဂၤကျၢၤလီၤဝံၤဘျီန့ၣ် ကဲဃးဒိၣ်နီၤ, ဃးဒိၣ်ဃးအိၣ်ဃိ, ဖးဖျၢၣ်ဆံဖး, ဒၣ်ဒၣ်ဒၣ်အိၣ်ဒိ, ဖးမုၢ်ဖးအိၣ်ဟးသံဖိ, ကဲ, ဃးဒိၣ်နီၤ, နကဲဝဲဃိဖးဒိဖိ, ကဲသီဃးဒိၣ်နီၤ, ဃိဖးဒိဖိ ဘျီကဲငါဒူချၢနီၤ, ငါဒူချၢနီၤနီၤ, ငါဒူချၢနီၤနီၤလီၤ, ငါဒူချၢဧါ. ဘျီန့ၣ်ကဲ ငါအိၣ်ငိဖးဖျၢၣ်ဆံဖး, ဒၣ်အိၣ်ဒိ, ဖးမုၢ်ဖးအိၣ်ဟးသံဖိ, ခးဂီၤခးလၤအိၣ်ချိနီၤ, ဖးမုၢ်ဖးဖၢကဲ, ငိဖးဒိဖိချိဖၢ, ငိဖးနီၤ ဒိဖိချိဖၢ ငါဒူချၢနီၤ. ကဲစးတဖျၢၣ်, စးတဖျၢၣ် စးအိၣ်ဆိး ဖးမုၢ်ဖးဖျၢၣ်ဆံဖး, တၢ်ကလီတၢၢ် ဖးမုၢ်ဖးလၤအိၣ်ဖျိ, ဖးမုၢ်ဖးအၢအသံဖၢ, ကဲနီၤ စးတဖျၢၣ်နီၤ, စိဖးတဖျိဖၢ န့ၣ်ကဲဝဲစးတဖျၢၣ်လီၤ. ကဲဆးတဘံ, ဆးတဘံန့ၣ် ကဲဆးတဘံဆးအိၣ်ဆိး ဖးမုၢ်ဖးဖျၢၣ်ဆံဖး, တၢ်ကလီတၢၢ် ဘၣ်အိၣ်ဘိ, ဖးမုၢ်ဖးဖံ, ဆိဖးတဘိဖံ, ဆးတဘံ. ကဲ ရှးခွ့မဲာ်နီၤ, ရှးခွ့မဲာ်န့ၣ်, ရှးခွ့မဲာ်န့ၣ်, ရှးခွ့မဲာ် ရှးအိၣ်ဆိးနီၤ, ဖးမုၢ်ဖးဖျၢၣ်ဆံဖး, ဘျီန့ၣ်ခးကဝီၤခးဝါအိၣ်ခိနီၤ, ဖးမုၢ်ဖးအ့ဖံ, မၤတသးမၤအိၣ်မိၢ်, ဖးမုၢ်ဖးအဲၣ်ဟးသံဖဲ, ဆိဖးခိဖံမိၢ်ဖဲ, ရှးခွ့မဲာ်နီၤ. ကဲ, ပကမၤလိဘၣ်စၢၤလီၤ. တၢ ခံ သၢ လွံၢ် ယဲၢ် ဃု, တၢ ခံ သၢ လွံၢ် ယဲၢ် ဃု နွံ ဃိးနီၤ. ကဲ, ယကဂံၢ်ပၠးသုအကၢ်ပျ့လၢ ကျိာ်တခါအံၤအကျိာ်နီၤ. တိဖၢ ခိဖံ သိဖၢ လိဖံ ယိဖဲ ဃိဖု နွံဖံ ဃိဖိ, ဝဲပအိၣ်ဃီဒီး ပတဲလၢဃိဖိမး, မ့မ့ၢ်လီၤဆူ ပၢၤခိၣ်ဘ့ၣ်လးဒီး တဲဝဲလၢဃိဖီ, အကဲဝဲ ဝဲပကိးလၢဃိ အဝဲသ့ၣ်ကိးလၢဃီမး, နာ်က့ဒီး ကွၢ်လၢကဖးတခါခါန့ၣ် ဃိဖိသ့ၣ်ဃိဖီသ့ၣ်နီၤ. ကဲ, မ့ၢ်ဝံၤဘျီန့ၣ် လံာ်မဲာ်ဖျၢၣ်လၢအိၣ်လီၤတဲာ်ဒံးသ့ၣ်တဖၣ် ကးခီၣ်ထံးအိၣ်လီၤတဲာ်ဒံးသ့ၣ်တဖၣ်န့ၣ် သုမ့ၢ်အဲၣ်ဒိးမၤလိအါထီၣ်န့ၣ် သုမ့ၢ်လီၤကီဃီဒီး ဒုးသ့ၣ်ညါလၢ တၢ်ဖီလာ်ဖဲန့ၣ်နီၤ. ဒီးမ့ၢ်တလီၤကီဃီဒီး အတဘၣ်တၢ်နီတမံၤဘၣ်နီၤ. အိၣ်ဒီးဖုအိၣ်ဒီးတၢ်ကၢၣ်လီၤ. ဒီးလၢဟ့ၣ်ခီဟ့ၣ်နီၤတကွၢ် ပှၤကညီဖိအါဂၤမ့ၢ်အလီၤကီဝဲအိၣ်ဧါ, အဲၣ်ဒိးမၤလိန့ၢ်ဝဲအိၣ်ဧါ, မ့ၢ်အိၣ်ဃီဒီး ဖုကမၤလိက့ၤအီၤတဆီတဆီလီၤ. အဝဲန့ၣ်ဒီးဖုကဖးလိက့ၤသုတဘျီနီၤ, ဒီးဖးဒုးဖးတဘျုးဝီလံ. ခီဒုးနာ်က့ ပမၤလိလံာ် လံာ်တဆၢတဆၢန့ၣ် ပဖိသၣ်ညါခီန့ၣ် ပမၤလိန့ၣ် ပမၤတသီမ့ၢ်တဘၣ်မၤနီၢ်ဆါခံသီ သၢသီဃီ, အဘျီဒုးကဖးလိလီၤနီၤ. ဖးပဒၢးကဲသုအဖျၢၣ်ဒုးဖးလၢ ကးခီၣ်ထံးန့ၣ် ကိဖးခိဖီ ထိဖံ ခိဖးကဝိဖီ ဂိဖးကျိဖၢလိဖီ ဃိဖးဒိဖိ ငိဖးဒိ ဒိဖူချိဖၢ စိဖးတဖျိဖၢ စိဖးတဖျိဖၢ ဆိဖးတဘိဖံ ဆိဖးခိဖံမိၢ်ဖဲ. အဃိန့ၣ်န့ၣ် ဒ်ယတဲလၢခီၣ်ထံးမုၢ်န့ၣ် လံာ်မဲာ်ဖျၢၣ်တၢ်မၤလိသ့ၣ်တဖၣ်အံၤန့ၣ် ကးခီၣ်ထံးန့ၣ် ပတုၤလၢကးခီၣ်ထံး ပတုၤလၢအကတၢၢ်န့ၣ် အဝဲသုကွၢ်ထံထံနီၤ ဖးမုၢ်ဂ့ၤတဖျၢၣ်နီၤ ဖးမုၢ်ဂ့ၤတဖျၢၣ်မ့ၢ်တပာ်လၢပှၤကျါဘၣ်န့ၣ် တၢ်ကတိၤ ကဲထီၣ်တၢ်ကတိၤတသ့ဘၣ်. လီၤတံၢ်လံ. ပှဲၤဘၣ်ကၢနီၤ, တၢ်ဘျုးကိးဂၤဒဲးနီၤ.